မဆါအံၤ ကၠူၤလါထီၣ် 24 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကယၤကီၢ်စဲၣ် ဘီလၢခဲကီၢ်ရ့ၣ် ဖါဆါကီၢ်ဆၣ် လၢကၠူၤလါထီၣ်အသီ 20 အနံၤ စးထီၣ်လၢ ကၠီၣ်ပဲညိၣ်အသဝီ သုးမီၤစိရိၤအပှၤသုးဖိအိၣ်တၢ်လီၢ်ကဝီၤန့ၣ် ဘီလၢခဲကီၢ်ရ့ၣ် သုးရ့ၣ် 1105 ဖါဆါကီၢ်ရ့ၣ် သုးရ့ၣ် 1108 အပှၤသုးဖိဖီၣ်လီၤစုသ့ၣ်တဖၣ် လဲၤဝးနုာ်ဒုးဝဲဒီး သုးမီၤစိရိၤအပှၤသုးဖိသံကွံာ်အဂၤ 10 ဘၣ်ဒိဘၣ်ထံးအါမးဒီး အဝဲသ့ၣ်က့ၤဂုၤကွံာ်အခံဒီး ခးလီၤဒၣ်လၢကျိဖးဒိၣ်အိၣ်အါမး ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 21 သီအနံၤ အသုးကျိၤဝဲန့ၣ်န့ၣ် PDF အပှၤသုးဖိသ့ၣ်တဖၣ်ဖီၣ်လီၤအစုဖဲ ဃိၣ်လိာ်ကျိ အဒိၣ်အခိၣ်ထီၣ် စံၣ်ပျီတၢ်လီၢ်ကဝီၤ အဝဲသ့ၣ်အိၣ်တၢ်လီၢ်ကဝီၤန့ၣ် ဘၣ်တၢ်လဲၤဒုးအီၤဒီး ဂီၤခီ 9 နၣ်ရံၣ် စးထီၣ်တၢ်ဒုးကဲထီၣ်ဒီး တုၤလၢဟါခီ 3 နၣ်ရံၣ်ဆၢကတီၢ် ဝံၤသုးမီၤစိရိၤပှၤသုးဖိသ့ၣ်တဖၣ် ခးဝံၤဝီၤဒၣ်လၢကျိဖးဒိၣ်အိၣ်အါမးဒီး အသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ် 4 ဂီၤ ပသ့ၣ်ညါဘၣ်န့ၣ်လီၤ. PDF ပှၤသုးဖိဖီၣ်လီၤအစုတခီပၤ ဘၣ်ဒိဘၣ်ထံးအဆံးတက့ၢ်အိၣ်ဃုဂၤန့ၣ်လီၤ. တၢ်ဒုးတဘျီအံၤန့ၣ် ဖါဆါ PDF သုးရ့ၣ် 1108 ဘီလၢခဲ PDF အသုးရ့ၣ် 1105 အပှၤသုးဖိဖီၣ်လီၤအစုဒီး လီၢ်ကဝီၤကီၢ်ဒိၣ်ကယၤ သုးတၢ်လီၢ်ကဝီၤ သုးရ့ၣ်သ့ၣ်တဖၣ်မ့ၢ်ဝဲဒၣ် Local PDF သုးရ့ၣ် 1101, 1102, 1103, 1104, 1107 သုးရ့ၣ်အပှၤသုးဖိသ့ၣ်တဖၣ်, ဒီး ERO အပှၤသုးဖိသ့ၣ်တဖၣ်, ဒီး Falcon Wing အပှၤသုးဖိ ဘီလၢခဲကီၢ်ရ့ၣ် ဗျူဟာ drone အပှၤသုးဖိသ့ၣ်တဖၣ် ဒုးဆၢဝဲအိၣ်ပသ့ၣ်ညါဘၣ်န့ၣ်လီၤ. ERO ပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ကညးအသုးမုၢ်လၢဖီၣ်လီၤအစုဒီး သုးမီၤစိရိၤပှၤသုးဖိ ခိးဒၣ်လၢကီၢ်စဲၣ် BGF သုးရ့ၣ်ခံအပှၤသုးဖိသ့ၣ်တဖၣ် ဟဲက့ၤဖီၣ်လီၤအစုဒီး ကညးအသုးမုၢ်ဒီး ဒုးဆၢတၢ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 22 သီ မုၢ်နၤခီ 12 နၣ်ရံၣ်ဆၢကတီၢ်ဒီး တုၤလၢကၠူၤလါထီၣ် 23 သီ ဂီၤခီအနၣ်ရံၣ် 10 25 မံးနံးဆၢကတီၢ် သုးမီၤစိရိၤပှၤသုးဖိဒီး ကညးအသုးမုၢ်ဖီၣ်လီၤအစုပှၤသုးဖိသ့ၣ်တဖၣ်အကဆူးတၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိတခီပၤဘၣ်ဒိဆါအဃိ အသုးကဘီယူၤဟဲတ့ၢ်လီၤမ့ၣ်ပိၢ်န့ၣ် တ့ၢ်လီၤဘၣ်ဝဲသုးမီၤစိရိၤအသုးဖိအသုးတၢ်လီၢ်ကဝီၤအိၣ်ဖဲ ဃိၣ်လိာ်ကျိအကပၤ သုးအတၢ်လီၢ်ကဝီၤကိးညါပူၤတ့ၢ်လီၤဘၣ်ဝဲတီတီဒီး သုးရ့ၣ်ဒီတသုးရ့ၣ် ဘၣ်ဒိ ဒီးသံအိၣ်ခဲလၢာ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပှၤသုးဖိလၢဘၣ်ဒိဒီးအသံသ့ၣ်တဖၣ်န့ၣ် ဘၣ်တၢ်က့ၤဆှၢအီၤလၢ ခလရ 54 သုးတၢ်လီၢ်ကဝီၤ ဘၣ်တၢ်က့ၤတီၢ်အီၤလၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 23 သီ ဂီၤခီ 5 နၣ်ရံၣ်တခီအဆၢကတီၢ် မဲာ်ဆှဲကီၢ်ဆၣ် သုးမီၤစိရိၤအသုးတၢ်လီၢ်ကဝီၤလၢ သုးတၢ်လီၢ်ကဝီၤအဒိၣ်န့ၣ် KA KNDF အပှၤသုးဖိသ့ၣ်တဖၣ်ဖီၣ်လီၤအစုဝးနုာ်ဒုးဝဲဒီး ဂီၤခီ 6 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤလွံၢ်စိဟဲတ့ၢ်လီၤမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. သုးတၢ်လီၢ်ကဝီၤဝဲန့ၣ် အိၣ်ဖဲမဲာ်ဆှဲကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤအသုးမုၢ်ဖးဒိၣ်တၢ်လီၢ်ကဝီၤတတီၤဒီး ဘၣ်တၢ်မၤန့ၢ်အီၤဝံၤ အခဲအံၤဆၢကတီၢ်န့ၣ် မဲာ်ဆှဲကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤအသုးတၢ်လီၢ်ကဝီၤယဲၢ်တီၤန့ၣ် ကယၤအသုးမုၢ်သ့ၣ်တဖၣ်မၤန့ၢ်ဝဲအိၣ်လံပသ့ၣ်ညါဘၣ်န့ၣ်လီၤ. မဲာ်ဆှဲကီၢ်ဆၣ်တၢ်လီၢ်တလီၢ်တနီၤန့ၣ် ကယၤအသုးမုၢ်ဖီၣ်လီၤအစုသ့ၣ်တဖၣ် အဝဲသ့ၣ် ပၢတၢ်လီၢ်ကဝီၤသ့ၣ်တဖၣ် န့ၣ်တနီၤလံဒီး သုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် ဒူဖိသဝီဖိသ့ၣ်တဖၣ်အိၣ်လၢဒီရူၢ်အသဝီကိးညါပူၤ ကၠူၤလါထီၣ် 23 သီ ဂီၤခီ 4 နၣ်ရံၣ်ဆၢကတီၢ် တ့ၢ်လီၤမ့ၣ်ပိၢ်လၢကဘီယူၤအဃိ လီၢ်ကဝီၤဒူဖိသဝီဖိတဂၤသံကွံာ်ဒီး ဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. မဲာ်ဆှဲကီၢ်ဆၣ်သုးမီၤစိရိၤအသုးတၢ်လီၢ်ကဝီၤတၢ်ဒုးဆၢကတီၢ်န့ၣ် KA KNDF ဖီၣ်လီၤအစုပှၤသုးဖိတခီပၤ လီၤတၢ်ဒုးတဂၤအိၣ်န့ၣ်လီၤ. မဲာ်ဆှဲကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤအသုးတၢ်လီၢ်ကဝီၤအိၣ်တ့ၢ်ဒၣ်ခံတီၤဒီး အပှၤသုးဖိအိၣ်လၢအစှၤဒီးအပှၤသုးဖိတနီၤန့ၣ် ဃ့ၢ်မှံဟးဖျိးလၢယိၤကီၢ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. သုးတၢ်လီၢ်ကဝီၤဘၣ်တၢ်မၤန့ၢ်အီၤအဃိ သုးမီၤစိရိၤပှၤသုးဖိတခီပၤ ဒ်သိးအသုးတၢ်လီၢ်ကဝီၤ ကက့ၤမၤန့ၢ်ဝဲအဂီၢ်န့ၣ် ဟဲဆှၢထီၣ်အပှၤသုးဖိသ့ၣ်တဖၣ်လၢကဘီယူၤတနီၤဒီး အတၢ်ဟဲထီၣ်လၢသိလ့ၣ်တခီပၤအိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ကစီၣ်ခံတီၤ တၢ်ကဲထီၣ်အသးလၢယိၤကီၢ်စဲၣ် မုၢ်ဆဲးအဝ့ၢ် စဲမူကျဲတၢ်လီၢ်ကဝီၤ လၢကၠူၤလါထီၣ် 23 သီ မုၢ်နၤခီ 7 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအပှၤသုးဖိဒီး ဝၤဖီၣ်တၢ်စုတၢ်ကဝဲၤ အပှၤသုးဖိကဆူးတၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိတခီပၤအသုးခိၣ်တဂၤ အပှၤသုးဖိတဂၤ ဘၣ်ဒိသံအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 22 သီအနံၤ မုၢ်ဆဲးအဝ့ၢ် ဟိၣ်နါကဝီၤ ဒီဖုတၢ်သိၣ်လိကၠိအမဲာ်ညါ သုးမီၤစိရိၤပှၤသုးဖိဒီး ဘံၣ်ဘၢပှၤသုးဖိဖီၣ်လီၤအစုသ့ၣ်တဖၣ်ဒီး ဝၤဖီၣ်တၢ်စုတၢ်ကဝဲၤအဖုတဖုတၢ်ဒုးကဲထီၣ်အိၣ်န့ၣ်လီၤ. ဖဲယိၤကီၢ်စဲၣ် ကိးကၣ်လီၢ်ကဝီၤ လီၢ်ကၣ်အဝ့ၢ်ဖီခိၣ် ကၠိနၣ်ရံၣ် 23 တီၤ မုၢ်နၤခီ 8 နၣ်ရံၣ် မံးနံး 30 ဆၢကတီၢ် ကၠ့ကၠ့ကဝီၤအမဲာ်ညါ ဝါဖီတၢ်စုတၢ်ကဝဲၤအဖုဒီး သုးမီၤစိရိၤပှၤသုးဖိအကဆူး တၢ်ဒုးကဲထီၣ်တံာ်တာ် 45 မံးနံးဒီး သုးမီၤစိရိၤပှၤသုးဖိတခီပၤသံကွံာ်သၢဂၤ ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. လၢခံတတီၤဖဲတနီသရံၣ်ကီၢ်ဒိၣ် ကီၢ်သီကီၢ်ဆၣ် ပၣ်ကဆိသဝီအဖုကရၢ ယ့ၣ်ငါဆဲးအသဝီ သုးမီၤစိရိၤအတၢ်မဲာ်ချံအသုးတၢ်လီၢ်ကဝီၤဒီး သုးမီၤစိရိၤအတၢ်မဲာ်ချံအခိၣ် စ့ၣ်သၢအဟံၣ်န့ၣ် ကၠိနၣ်ရံၣ် 22 တီၤ မုၢ်နၤခီ 12 နၣ်ရံၣ် 45 မံးနံးအဆၢကတီၢ် ကီၢ်သီ PDF ပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး သုးမီၤစိရိၤအတၢ်မဲာ်ချံခိၣ်ခံအူဝါဒီးအပျဲၢ်သးစ့ၣ် သံကွံာ်ဒီးလၢသုးမီၤစိရိၤတၢ်မဲာ်ချံအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲတၢ်စုတၢ်ကဝဲၤကျိချံဝၣ်သးဒီး ဘၣ်ဃးလၢကသံၣ်မုၢ်ဘီၣ်သ့ၣ်တဖၣ်ပာ်ထွဲဃုာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအတၢ်မဲာ်ချံအသုးတၢ်လီၢ်ကဝီၤန့ၣ် ဒွဲၣ်အူကွံာ်ဝဲလၢမ့ၣ်အူခဲလၢာ်န့ၣ်လီၤ. လၢခံတတီၤဖဲတနီသရံၣ်ကီၢ်ဒိၣ် လါလိာ်ကီၢ်ဆၣ် မၤမကၤပလဲတၢ်လီၢ်ကဝီၤ လၢကၠိနၣ်ရံၣ် 23 တီၤ ဂီၤခီ 11 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအပလဲခိၣ်ခံ စံအၣ်သူၣ်ထီ တီခိၣ်ရိၣ်မဲဝဲ အပလဲယဲၢ်ဂၤ အဝဲသ့ၣ် ဟးဆှဲးတၢ်ဝံၤကဟဲက့ၤဝၤနုာ်လၢ ပလဲတၢ်လီၢ်ကဝီၤတချိၣ်တုၤအဆၢကတီၢ်န့ၣ် PDF ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤအပလဲခိၣ်ခံ စံအၣ်သူၣ်ထီဒီး အပလဲခိၣ်ယီၤဒိၣ် ယဲၢ်ညိးသံကွံာ်အိၣ်ဒီး အပလဲသၢဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ကၠိနၣ်ရံၣ် 23 တီၤ မုၢ်ထူၣ် 12 နၣ်ရံၣ်ဆၢကတီၢ် တၢ်ဒုးတၢ်လီၢ်ကဝီၤကိးညါပူၤ ပလဲအတၢ်လီၢ်ကဝီၤ ပလဲအခိၣ်ဒီးအပှၤပလဲခဲလၢာ်ခဲဆ့နွံဂၤ ကဟဲလီၤမၤစၢၤတၢ် ဒီးဟဲလီၤဝဲဒီး အပှၤပလဲလၢအသံဒီးအဘၣ်ဒိဘၣ်ထံးသ့ၣ်တဖၣ်န့ၣ် က့ၤတီၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ်လၢကၠိနၣ်ရံၣ် 23 တီၤအနံၤ သုးမီၤစိရိၤပှၤသုးဖိဖီၣ်လိာ်အစုသံအိၣ် 69 ဂၤဒီး PDF ပှၤသုးဖိတခီပၤလီၤတၢ်ဒုးလၢ မါဒလ့ကီၢ်ဒိၣ် မြင်းခြံကီၢ်ရ့ၣ် မြင်းခြံကီၢ်ဆၣ်ယဲၢ်ဂၤ, မကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ်တဂၤ, ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ်ကိးညါပူၤတဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.